သးဖံးကိးဂၤဒဲး, ပဆူ, ပဆူသးဖံးနီၤ, အါကဲဆၢဝဲနဆူ, စံးတၢ်န့ၣ်ဟီဒုန့ၣ် တနံၤညါအံၤန့ၣ် ယတဲ video ဝံၤတချံလံ ဘၣ်ဃးဒီး 22 လၢပှၤလဲၤထီၣ်န့ၢ်က့ၤပူလူတူၢ်န့ၣ်, ဒီးပှၤအိၣ်တနီၤယဲ အသးတမံဘၣ်ဒီး ဘၣ်သးနၢ်ဟူအါထီၣ်ဝဲဒ်သိးလၢ 22 သုးရ့ၣ် 22 လၢအိၣ်သုးက့နွံပူၤန့ၣ် တၢ်စံၣ်စိၤတဲစိၤအဃိန့ၣ်, ဒ်နမ့ၢ်ပှၤအိၣ်ဘၣ်ဖဲသုးက့နွံပူၤအသိးန့ၣ် သုးရ့ၣ် 22 တၢ်စံၣ်စိၤတဲစိၤ လၢအဟဲလီၤဝဲတဆီတဆီဒီး ပကတဲလၢသုးက့နွံပူၤန့ၣ် အဝဲအသုးရ့ၣ်န့ၣ် အိၣ်ပှဲၤဘ့ၣ်ညါလဲၣ်ဒီး သုးရ့ၣ်သ့ၣ်တဖၣ်န့ၣ် အတၢ်ဆီလီၤသးတခါတခါန့ၣ် လၢသုးရ့ၣ် 22 န့ၣ် အဝဲဆီလီၤသးတၢ်လီၢ်ဖဲလဲၣ်န့ၣ် တၢ်တဲဆိစးဝဲလၢ အစးထီၣ်သးခီၣ်ထံးခီၣ်ဘိ ဒီးအတၢ်စံၣ်စိၤတဲစိၤလၢ ပကတဲခိၣ်နၢ်သ့ၣ်တဖၣ်န့ၣ် မၤသးဒ်လဲၣ် တဲပျးလံ အဝဲတချုးဒံးလၢယတဲသုးရ့ၣ် 22 အတၢ်ဂ့ၢ်န့ၣ်နီၤ, ပှၤမ့ၢ်အဲၣ်ဒိးသုးရ့ၣ် 22 အတၢ်ဂ့ၢ်တၢ်ကျိၤန့ၣ်, ပှၤလၢအမၤတၢ်လၢသုးရ့ၣ် 22 လူ သုးရ့ၣ် 22 အိးထီၣ်ကတီၢ်ဒီး တုၤလၢမုၢ်မဆါတနံၤလၢအအိၣ်မူဒ်န့ၣ် အိၣ်တဘျုးဂၤဒံးနီၤ, အကဲဝဲ သုးခိၣ်ဟါစီတဂၤ, အိၣ်ဘှံးလံ နာ်က့ဒီး အအိၣ်ဒံး, အဝဲန့ၣ် စးထီၣ်လၢသုးရ့ၣ် 22 အိးထီၣ်န့ၣ် အဝဲကဲဝဲသုးရ့ၣ် 22 အသုးခိၣ်ဝဲၤလီၢ် သုးခိၣ်ယီၤဒီးလၢခံဒီးဝဲၤလီၢ်ခိၣ် တဆီတဆီတုၤလၢအကတၢၢ်မး, လီၤန့ၣ် အဝဲတဂၤန့ၣ် သုးခိၣ်စံဒၣ်, အဝဲန့ၣ် မၤဝဲဒၣ်သုးခိၣ်စံဒၣ်န့ၣ် ကဲဝဲ သုးရ့ၣ် 22 အဝဲၤဒၢးသုးခိၣ်ယီၤ, လီၤန့ၣ် တဆီဆီတုၤလၢအဝဲန့ၣ်ဝဲၤဒၢးခိၣ်လီၤန့ၣ် အဝဲစးထီၣ်လၢသုးရ့ၣ် 22 အိးထီၣ်အခါန့ၣ် အဝဲဟံးမူဒါဒီး အအိၣ်မူဒံး အအိၣ်ဒံးလၢအမဲရကၤဒံး, အဝဲန့ၣ်မ့ၢ်သ့ၣ်ညါ ပှၤခံဂၤအံၤဒီး အဝဲန့ၣ် သ့ၣ်ညါသုးရ့ၣ် 22 အဂ့ၢ်အါကတၢၢ်လီၤ. ဘၣ်မနုၤလဲၣ် အဝဲသ့ၣ်န့ၣ် စးထီၣ်လၢသုးရ့ၣ် 22 စးထီၣ်န့ၣ် အဝဲသ့ၣ်န့ၣ် ပာ်ထွဲဃုာ်ဖဲန့ၣ်မး, ဒီးပှၤလၢအအိၣ်ဒံးဒ်တနီၤဒ်အိၣ်တဘျုးဂၤဒံး, အကဲဝဲဒၣ်သုးခိၣ်စဲခ့န့ၣ် အကဲဒၣ်က့ၤ Anglican အသုးခိၣ် Anglican အတၢ်အိၣ်ဖှိၣ်သရၣ်အိၣ်လၢဘဲကျိး, ဒီးအဂၤတဂၤန့ၣ် ဖါတံၢ်ဘူၣ်ကတ့နီၤ သုးခိၣ်တ့စ့နီၤ အဝဲအိၣ်လၢ Australia န့ၣ် ဖါတံၢ်ဘူၣ်ကတ့န့ၣ် အဝဲန့ၣ် အကဲဝဲဒၣ်လၢသုးရ့ၣ် 22 အိးထီၣ်အခါန့ၣ် အဝဲသ့ၣ်န့ၣ်ပာ်ဃုာ်မး, အဝဲန့ၣ် ယဟ့ၣ် tips တခါ ပမ့ၢ်ဘၣ်သးသ့ၣ်ညါန့ၣ်နီၤ, နာ်က့အီၤဒီး ယတၢ်ကွဲးနီၣ်ကွဲးဃါအိၣ်, အဝဲဘၣ်ဃးသုးရ့ၣ် 22 စးထီၣ်န့ၣ် ဘၣ်လဲၣ်န့ၣ် ယစးထီၣ်ပာ်ဖှိၣ်ဝဲဒၣ်သုးရ့ၣ် 22 အတၢ်စံၣ်စိၤတဲစိၤစးထီၣ်လၢအခီၣ်ထံးဒီးတုၤလၢ အဝဲန့ၣ် ပတဲဒၣ်တုၤလၢယဟးထီၣ်တစုမး, သနာ်က့အီၤဒီး နသံကွၢ်ယၤဘျီဝံၤန့ၣ်ဒီး ယလံာ်တပာ်ဒီး ယတဲကဘၣ်တနီၤလီၤ. အဃိန့ၣ် သုးရ့ၣ် 22 န့ၣ် စးထီၣ်လၢဘၣ်တၢ်ကရၢကရိန့ၣ် 1978, ဒီးအဟီၣ်ကဝီၤလၢသုးရ့ၣ်ဟီၣ်ကဝီၤန့ၣ် ဘၣ်တၢ်ပာ်ပနီၣ်ဖဲ မီဖိက့ၣ်, ဖဲန့ၣ်အခါန့ၣ် မီဖိက့ၣ်အပူၤန့ၣ် အိၣ်ဝဲဒၣ်ဒီး အဝဲန့ၣ် broadcast station တၢ်ရၤလီၤတၢ်ကလုၢ်သန့, ဒီးအဝဲသ့ၣ်ဘၣ်ဟံးဝဲတၢ်ဘံၣ်တၢ်ဘၢလၢ အဝဲတၢ်ရၤလီၤတၢ်ကလုၢ်သန့ ပှၤလၢအအိၣ်လၢ မီဖိက့ၣ်ဟီၣ်ကဝီၤဒၣ်န့ၣ်, ဒီးအဝဲသ့ၣ်န့ၣ် တၢ်အိးထီၣ်န့ၢ်အသုးကျိၤတဘိ, ဖဲန့ၣ်အခါန့ၣ် သုးကျိၤန့ၣ် ဘၣ်တၢ်ကိးလၢသုးကျိၤသၢ, ဘၣ်လၢန့ၣ် သုးကျိၤတၢန့ၣ် ဘၣ်တၢ်ဖီၣ်လၢသုးခိၣ်ဒိၣ် Johnny ခဲအံၤန့ၣ် အကဲ GOC ဝဲဖု Johnny, ဒီးသုးကျိၤခံန့ၣ် လၢသုးရ့ၣ် 21 သုးခိၣ်ဒိၣ်တူတူ, ဒီးသုးကျိၤသၢန့ၣ် မ့ၢ်ဝဲဒၣ်သုးရ့ၣ် 22 အသုးကျိၤ, ဒီးဘၣ်တၢ်ပၢဆှၢအီၤလၢ သုးခိၣ်ဒိၣ်ဖိစၢၣ်, အဝဲသုးခိၣ်ဒိၣ်သးဆၢမး, နာ်က့ပှၤသ့ၣ်ညါအါလၢသုးခိၣ်ဖိစၢၣ်, လၢအဝဲန့ၣ်ကန့ၣ် ဒီး အသုးရ့ၣ်ခိၣ်အဆိကတၢၢ်န့ၣ်ဒီး ယတၢ်သ့ၣ်နီၣ်မ့ၢ်တကမၣ်ဒီး အကဲဝဲဒၣ်သုးရ့ၣ်ခိၣ်န့ၣ် သုးခိၣ်ဒိၣ်ဘိဝ့, သုးခိၣ်ဒိၣ် Winter, ဒီးအသုးရ့ၣ်ခိၣ်ခံန့ၣ်မ့ၢ်ဝဲဒၣ် သုးခိၣ် အဝဲန့ၣ်သးဆၢ ဒီးဖဲတၢ်အိးထီၣ်အခါန့ၣ်န့ၣ် သုးဒ့အိၣ်ဝဲသၢဒ့လီၤ, သုးဒ့တၢ, ခံ, ဒီးသၢ, ဒီးသုးဒ့တၢ ခံ သၢန့ၣ်ဒီး သုးဒ့တၢဒီး ပှၤအါဂၤကသ့ၣ်ညါဒီးကအိၣ်ဒံးတနီၤဒံး, ဒီးပသ့ၣ်ညါလၢခံ အဝဲန့ၣ်တဆၢဘျီန့ၣ် သုးဒ့တၢန့ၣ် ဘၣ်တၢ်ပၢဆှၢအီၤလၢအဝဲန့ၣ် သုးခိၣ်ဝါၡံ, အကဲဝဲစူးကွံာ်သးလံ အိၣ်လၢ Australia န့ၣ် အကဲဝဲ အဒီသကိးဒီးပှၤလီၤ. ဒီးအဝဲသုးဒ့ခံဒီးသုးဒ့သၢန့ၣ် အဝဲန့ၣ်သုးခိၣ်ဒါဘုးနီၤ, အဝဲန့ၣ်သုးခိၣ်ဒါဘုးဖီၣ်ဝဲ, ဒီးသုးခိၣ်ကၠီၤဖၠူၣ်န့ၣ်ဖီၣ်ဝဲက့ၤ, ပတဲလဲၣ်လၢညါန့ၣ် အိၣ်သုးဒ့တၢ ခံ သၢ ဒီးသုးခိၣ်ဒါဝံန့ၣ်ဖီၣ်သုးဒ့သၢတဝီက့ၤ, အဝဲန့ၣ်သုးဒ့တၢ ခံ သၢ, ဒီးလၢခံဘျီန့ၣ်န့ၣ် အဝဲ တၢ်မၤဒိၣ်ထီၣ်ဝဲဒၣ်အဝဲသုးရ့ၣ် အဝဲန့ၣ်အတၢ်ကရၢကရိဘျီန့ၣ် သုးခိၣ် အဝဲန့ၣ်စိလၢ်ဖံး လၢပကိးလၢဖုဃုထၢ အကဲလၢခံ အကဲသုးက့နွံဝဲၤဒၢးခိၣ်မး, အဝဲန့ၣ် အိၣ်ဝဲဒၣ် အကဲဝဲဒၣ်လူၢ်ပျဲၢ်ကီၢ်ဆၣ် ဂၢၤသးခိၣ်, ဒီးတၢ်ကိးကဒါက့ၤလၢသုးရ့ၣ် 22 အတၢ်ကရၢကရိ, ဒီးအဝဲဖီၣ်အဝဲတၢ်အိးထီၣ်န့ၢ်အီၤသုးဒ့လွံၢ်, ဒီးအဝဲကဲဝဲဒၣ်သုးဒ့လွံၢ်ခိၣ်, ဒီးတကတီၢ်ဃီန့ၣ် အဝဲဖီၣ်ဃုာ်ဝဲဒၣ်ဒီး သုး အဝဲန့ၣ် ရ့22 အသုးကျိၤ, နာ်က့ဖဲအဝဲအဖီၣ်သုးကျိၤအခါန့ၣ်န့ၣ် သုးရ့ၣ်22 အသုးကျိၤန့ၣ် တမ့ၢ်လၢသုးကျိၤသၢလၢၤဘၣ်, တၢ်ဆီတလဲက့ၤအမံၤလၢ သုးကျိၤယဲၢ်, ဒီးလၢခံဒီးန့ၣ် တၢ်အိးထီၣ်အါထီၣ်ဒီးသုးဒ့တဒ့, အဝဲသုးဒ့ယဲၢ် ဘၣ်တၢ်တီခိၣ်ရိၣ်မဲအီၤလၢ အဝဲသုးခိၣ်ယၤကိာ်, ဒီးသုးဒ့ယဲၢ်သုးခိၣ်သုးနၢ်ဒ်ပှၤအိၣ်မူတနီၤဒံး ကၢ်သိးသုးခိၣ်ဖံလံာ်သ့ၣ်မတၤသ့ၣ်န့ၣ် အိၣ်မူဒံး, ဒီးအဝဲန့ၣ် ပတဲလၢန့ၣ် ယတၢ်ကွဲးနီၣ်ကွဲးဃါအိၣ် နသုးခိၣ်သုးနၢ်န့ၣ်ဒီး ယမ့ၢ်တက့ၤကွၢ်လၢယတၢ်ကွဲးအပူၤဒီး အဝဲအလီၤလၢတၢ်ဒုးအိၣ်ဒီး အဝဲန့ၣ်အဟးထီၣ်ဂ့ၤတၢ်လၢမူဒါပူၤမတၤန့ၣ်ဒီး အဝဲယတိၢ်တန့ၢ်ခဲလၢာ်ဘၣ်. ဒီးအဝဲန့ၣ်သုးဒ့အိၣ်ယဲၢ်ဒ့, ဘၣ်ဆၣ်နာ်က့ဒီးဖဲ ဝဲမိၢ်ဖိက့ၢ်လီၤဝံၤအလီၢ်ခံဒီး ပတဲလၢန့ၣ် သုးဒ့သ့ၣ်တဖၣ်န့ၣ် အက့ၢ်အဂီၤဟးဂီၤဘျီန့ၣ်နီၤ, လၢခံဒီးပအိးထီၣ်ကဒါက့ၤန့ၣ် န့ၢ်ထဲ သုးဒ့ ခံဒ့လီၤ, ခံဒ့လီၤ လၢခံပမၤအါထီၣ်ဒၣ်န့ၢ်အီၤသၢဒ့, အဝဲန့ၣ် အကြမ်းဖျင်းန့ၣ် ယတဲပၠးန့ၢ်နၤကန့ၢ်ထဲန့ၣ်လီၤမး. ကဲ ဖဲမုၢ်ဂီၤနတဲဒၣ်န့ၣ် တချုးပလဲၤလၢအဂၤ နတဲဒၣ်န့ၣ် ဖဲမုၢ်ဂီၤန့ၣ် အအိၣ်လၢသုးဒ့ သုးကျိၤသၢ ဒီးလၢခံန့ၣ် မုၢ်ဂီၤနတဲန့ၣ် တၢ်ဆီတလဲလၢသုးကျိၤယဲၢ်န့ၣ် ရာဇဝင်န့ၣ် နသးတဲပၠးလၢ ဒ်သိးပသ့ၣ်ညါန့ၣ် ခီဖျိလၢ အဝဲဒၣ်ပှၤတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် အဝဲထီၣ်တဂၤဒီး ဘၣ်ဒိထီၣ်တဂၤဒီးသံယါန့ၣ်အဃိန့ၣ် အကဲဝဲဒ်သိးတဂ့ၤဘၣ်ဃီ မ့ၢ်ပှၤဆီတလဲတၢ်ဂ့ၢ်မတၤလဲၣ်တၢ်န့ၣ် အကဲဝဲမး သုးရ့ၣ်22 အိးထီၣ်အသီခါန့ၣ်န့ၣ် အသုးကျိၤန့ၣ် တၢ်အိးထီၣ်န့ၢ်အသုးကျိၤတဘိ, သုးက့နွံအူန့ၣ် လၢညါသုးကျိၤအိၣ်ဝဲဒၣ်လွံၢ်ဘိလီၤ. သုးကျိၤတၢန့ၣ် သုးရ့ၣ်19, သုးကျိၤခံန့ၣ် သုးရ့ၣ်21, သုးကျိၤသၢန့ၣ် သုးရ့ၣ်22, ဒီးသုးကျိၤလွံၢ်န့ၣ် အဝဲသုးရ့ၣ်20, အဝဲလၢအခဲအံၤကဲထီၣ်သုးရ့ၣ်102 အိၣ်လၢသုးက့ယဲၢ်န့ၣ်, ဒီးနတဲန့ၣ် ဘၣ်တၢ် အဝဲန့ၣ် ဘၣ်မနုၤလၢဘၣ်တၢ်ကိးက့ၤအီၤလၢသုးကျိၤယဲၢ်လဲၣ်န့ၣ် သုးကျိၤသၢန့ၣ် အသုးကျိၤခိၣ်န့ၣ် မ့ၢ်ဝဲဒၣ်သုးခိၣ်သးဆၢ, ဒီးဖဲသုးခိၣ်သးဆၢန့ၣ် အဝဲကဲဝဲဒၣ်သုးရ့ၣ်ခိၣ်ခံက့ၤ, တၢ်ကဟဲက့ၤတတုၤလၢသုးရ့ၣ်နီတဘျီဘၣ်, အဝဲဟးလၢတၢ်မဲာ်ညါလီၤန့ၣ် လဲၤခးတၢ်လၢကမၤမိၢ်တပၤန့ၣ်လီၤန့ၣ် အဝဲလီၤလၢတၢ်ဒုးပူၤလီၤ. လီၤန့ၣ်ဒီး ဘၣ်တၢ်တီၣ်ထီၣ်ကဒါက့ၤအလီၢ်န့ၣ် သုးကျိၤခိၣ် သုးကျိၤသၢခိၣ်န့ၣ် သုးခိၣ်သးဆၢလီၤလီၤန့ၣ် တၢ်တီၣ်ထီၣ်ဒီးသုးခိၣ်ကၠီၡ့ဒီး သုးခိၣ်ကၠီၡ့န့ၣ် လီၤထီၣ်လၢတၢ်ဒုးပူၤဒီး လၢခံလီၤ တၢ်တီၣ်ထီၣ်ကဒါအံၤဝဲဒၣ် အဝဲန့ၣ်သုးခိၣ်အဲၣ်မှံ အဝဲပကိးလၢစိအူပၢ်မး အကဲအဖိလံၤဒ်အိၣ်ဒံး အိၣ်ဖဲလဲၣ် အိၣ်လၢအီစထြ့လယါဖဲလဲၣ် လၢအမဲရကၤဟီသ့ၣ်ညါဘၣ် နာ်က့ဒီး အကဲယသ့ၣ်ညါခဲလၢာ်လီၤ. ဒီးအဝဲန့ၣ် ဘၣ်ဒိ ဘၣ်ဒိခိၣ်သၣ်ဃံလီၤန့ၣ် အကဲဝဲက့ၢ်ဂီၤဟးဂီၤ အခီပညီန့ၣ် အဝဲန့ၣ်လီၤဘျ့တကပၤဘျီန့ၣ်လီၤန့ၣ် ဖဲန့ၣ်န့ၣ် သုးခိၣ်ဒီးအဝဲ ပှၤဆှၢလီၤဒီးသုးခိၣ်ဒီး ပှၤလဲၤဖီၣ်သုးကျိန့ၣ် အကဲအိၣ်ဝဲဒၣ်သုးခိၣ်ဒ့ဝါလဲၤဖီၣ်ဘၣ်က့ၤ, ဝံၤလီၤန့ၣ် ဖုဆါလ့တၢ်ဒါန့ၣ် လဲၤဖီၣ်ဘၣ်က့ၤ, ဒီးလၢခံလီၤန့ၣ် သုးကျိၤတခါန့ၣ် ဝဲကၢ်သိးလၢပှၤကညီဖိအတၢ်စူၢ်တၢ်နာ် အတၢ်နာ်မးန့ၣ် ခီပညီသုးကျိၤခါအံၤ ပှၤတဲဒၣ်လၢခးယၤမနုၤမနုၤလီၤန့ၣ် လၢခံလီၤန့ၣ် ဒီးခိၣ်နၢ်ဘၣ်ဒိအါလီၤန့ၣ် ခိၣ်နၢ်ဖီၣ်ဒီးတကျၢၤဘၣ်အဃိန့ၣ် တၢ်ဆီတလဲက့ၤန့ၢ်အမံၤလၢသုးကျိၤယဲၢ်မး, အဝဲန့ၣ် အဃိန့ၣ်ဒီး ယတဲလၢ ကၢ်သိးအဝဲန့ၣ် သုးခိၣ်လါဖ့ဒီး ဝဲလီၤန့ၣ် ဗိုလ်မှူးဟဲဒီး အဝဲန့ၣ် အက့ၤဖီၣ်ဝဲကၠိန့ၣ် တမ့ၢ်လၢသုးကျိၤသၢလီၤ, ကဲထီၣ်လၢသုးကျိၤယဲၢ်မး, အတၢ်ဂ့ၢ်လၢအဆီတလဲသုးကျိၤသၢဆူသုးကျိၤယဲၢ် ခီဖျိလၢ ခိၣ်နၢ်လၢအဖီၣ်သုးကျိၤခိၣ်တဂၤလၢ်လၢ်န့ၣ် အကဲဝဲ အလီၤလၢတၢ်ဒုးလီၤ ဘၣ်ဒိဘၣ်ထံးယါန့ၣ် ကဲထီၣ်သးယါန့ၣ်အဃိန့ၣ် တၢ်ဆီတလဲအမံၤယါန့ၣ်မး. သုးကျိၤယဲၢ်န့ၣ် အတၢ်အိၣ်ဂၢၢ်တုၤလၢခိၣ်ဘီဖးထီၣ် သုးကျိၤယဲၢ်န့ၣ် အဝဲအိၣ် အဝဲန့ၣ် တုၤဝဲဒၣ်လၢ အဝဲန့ၣ် မီဖိက့ၢ်လီၤဒီး အကဲမီဖိက့ၢ်လီၤဝံၤအလီၢ်ခံန့ၣ် တချုးလၢခိၣ်ဘီဖးထီၣ်န့ၣ် တချုးလၢခိၣ်ဘီဖးထီၣ်န့ၣ် ကဲ မ့ၢ်ယါန့ၣ် နသးတဲအါထီၣ်န့ၣ်မးလၢ အဝဲ သုးရ့ၣ်22 န့ၣ် ဒ်သိးပသ့ၣ်ညါအသိးန့ၣ် လၢညါန့ၣ် အဝဲ ဘၣ်တၢ်ဆီလီၤဖဲ ဝဲၤလီၢ်ခိၣ်သ့ၣ် ပကတဲလၢသုးရ့ၣ်22 အဝဲၤလီၢ်ခိၣ်သ့ၣ်ဖဲ မီဖိက့ၢ်, အဃိန့ၣ် ဖဲမီဖိက့ၢ်အစိၤန့ၣ် မတၤတဂၤအဟံးမူဒါ စးထီၣ်ဟံးကဒါမူဒါလဲၣ်ဒီး လၢမီဖိက့ၢ်လီၤဝံၤလီၢ်ခံမး အဝဲသ့ၣ်လဲၤဆီတလဲအလီၢ်သ့ၣ်တတီၤတတီၤန့ၣ် နတၢ်တဲပျးဖဲန့ၣ်ထံၣ်ဒီး ဖဲယသ့ၣ်ညါလီၤသး ဖဲယဟဲနုာ်လီၤလၢတၢ်ပၢၢ်ဆၢပူၤန့ၣ်နီၤ, ပဟဲအိၣ်လီၤန့ၣ် ပဟဲအိၣ်ဖဲန့ၣ် မီဖိက့ၢ်န့ၣ် ဖဲန့ၣ်သုးရ့ၣ်22 န့ၣ် နအိၣ်လၢ Boy Company နာ်က့ တမ့ၢ်ဘၣ် Boy Company အီၤန့ၣ် ဘၣ်ပအိၣ်ဖဲသူမှဲကီၢ်ဆၣ်န့ၣ် သူမှဲကီၢ်ဆၣ်န့ၣ် ဖဲန့ၣ်ကဘၣ်တၢ်ဆီလီၤအလီၢ်ဖဲ မီဖိက့ၢ်န့ၣ် သူမှဲကီၢ်ဆၣ် လၢခံမးသူမှဲကီၢ်ဆၣ်န့ၣ် က့ၤ ပဝဲ သုးခိၣ်လါမူက့ၤဆီလီၤကဒါက့ၤဝဲဒၣ်လၢ ပူလူပျီမး လၢဝဲန့ၣ် ခဲအံၤပူလူတူၢ်လၢပှၤလဲၤထီၣ်ခးန့ၣ်မး ကဲဝဲဒ်န့ၣ် ဒီးဖဲန့ၣ်အခါန့ၣ်န့ၣ် ပှၤ ပာ်ဖှီၣ်ဝဲဒၣ်သုးရ့ၣ်ခိၣ်န့ၣ် မ့ၢ်ဝဲဒၣ်သုးခိၣ်ဒိၣ်ရီနၢ, အဝဲန့ၣ် ဗိုလ်မှူးရီပကိးယါန့ၣ် အဝဲအိၣ်ဟဲလၢသုးရ့ၣ် 20 တပၤလၢသုးက့ 5 ပၤအံၤ, ဒီးလၢခံလီၤန့ၣ်ဒီး အဝဲဝံၤလီၤန့ၣ် ဖဲန့ၣ်အခါန့ၣ် သုးခိၣ်ဖးချိၣ်န့ၣ် အဝဲလဲၤအိၣ်လၢဒဝဲၢ်န့ၣ် အကဲဝဲသုးရ့ၣ် 19 သုးဒ့ 1 န့ၣ် ဘၣ်တၢ်ဆှၢအီၤလၢဘျ့ဒဝဲၢ်လီၤန့ၣ် အဝဲသ့ၣ်ဘၣ်လဲၤအိၣ်လၢန့ၣ်, ဒီးဖဲ 82 န့ၣ် အဝဲဟဲက့ၤကဒါက့ၤ, ဟဲက့ၤကဒါက့ၤဖဲန့ၣ်လီၤန့ၣ် ပှၤဟဲက့ၤပၣ်ဃုာ်န့ၣ် ယဆိအိၣ်မူဒံးတနီၤဒံး ကၢ်သိးသုးခိၣ်ယီၤကံကံနီၤ အကဲဝံၤလီၤန့ၣ် ဝဲသုးခိၣ်ဒိၣ်ဖီသ့ၣ်န့ၣ် ပှၤဒူၣ်န့ၣ်ဟဲက့ၤ ဘၣ်ယသးန့ၣ် ဟဲက့ၤလၢအဝဲန့ၣ် ဘျ့ဒဝဲၢ်လီၤ, အဝဲန့ၣ် ဘၣ်မနုၤလဲၣ်န့ၣ် ဖဲဘၣ်တၢ်တူၢ်လိာ်မုာ်ခါန့ၣ် ယထံၣ်သုးခိၣ်ယီၤကံကံသ့ၣ်ပၣ်ဃုာ်ဒံးမး အကဲဝဲဖဲန့ၣ်, ဒီးအဝဲသ့ၣ်ဟဲက့ၤလီၤဝံၤလီၤန့ၣ် အဝဲန့ၣ် သုးခိၣ်ဒိၣ်ရီနၢန့ၣ် က့ၤဆူဝဲန့ၣ်ဂၢၤသး လီၤန့ၣ် ဝဲသုးခိၣ်ဖးချိၣ်န့ၣ်ဖီၣ်မး, သုးခိၣ်ဖးချိၣ်ဖီၣ်လီၤန့ၣ် ဖီၣ်ဖီၣ်ဖီၣ်တုၤလၢ သုးခိၣ်ဖးချိၣ်န့ၣ် အသံဘျီန့ၣ် အဝဲန့ၣ် ဘၣ်န့ၣ်ဒီးတၢ်ဟ့ၣ်ကဒါမူဒါလၢ အဝဲ သုးခိၣ်ဝဲန့ၣ် ကၠီဖၠူၣ်တတီၤဒံး, ဒီးလၢခံဘျီမးဒီးတၢ်ဆီတလဲဟ့ၣ်မူဒါလၢသုးခိၣ်ဒိၣ် Gringo မး, ဒီးသုးခိၣ်ဒိၣ် Gringo စူးကွံာ်သးလီၤဒီး အဝဲန့ၣ်သုးခိၣ်ဒိၣ်ဒံကွဲးဝဲထီၣ်ကဒါက့ၤ, ဒီးအဝဲပသ့ၣ်ညါယါန့ၣ် သုးခိၣ်ဒိၣ်ဒံကွဲးထီၣ်ဝံၤအက့ၤ ကဲထီၣ်ကဒါအံၤ သုးဝဲဒုးယၤခိၣ်လီၤဒီး သုးက့ခိၣ်ဘျီန့ၣ် ခဲအံၤန့ၣ် သုးခိၣ်ဒိၣ်ပလဲမး အကဲဝဲဒ်န့ၣ် လၢအတၢ်လီၢ်န့ၣ် အိၣ်ဝဲမီဘိက့ၣ်န့ၣ်, မ့ၢ်ယါန့ၣ် အိၣ်ဝဲမီဘိက့ၣ်ဝံၤန့ၣ် အအိၣ်ဝဲဖဲန့ၣ် ဖဲမီဘိက့ၣ်လီၤဝံၤလီၢ်ခံ အသုးလီၢ်သုးကျဲပှဲၤတီၤညါလၢလီၢ်ခံဆီဝဲဖဲလဲၣ်. မီဘိက့ၣ်လီၤမဲာ် 1989 နီၤ, 89 ဝံၤလီၤန့ၣ်န့ၣ် အကဲဝဲန့ၣ် ဟးသုးလီၢ်သုးကျဲ ဟးအိၣ်ဂ့ၤအိၣ်ဝီၤဖဲ ဝဲန့ၣ်သူမှဲနံၤဖဲန့ၣ်လီၤ. ဒီးဖဲခိၣ်အိၣ်ဘီကဲထီၣ်ဘျီန့ၣ်န့ၣ် အကဲက့ၤထီၣ်သုးရ့ၣ်န့ၣ် အဝဲန့ၣ် အက့ၤအိၣ်ကဒါတုၤလၢသုးက့ 7 ဟီၣ်ကဝီၤတဘျီဒံး ဘၣ်လၢဖုကျိန့ၣ် ဟဲက့ၤထီၣ်အိၣ်ဒီးယၤဖဲဝဲန့ၣ်ထံပၢၤခံဖဲတခီဘံၣ်ကွံန့ၣ်ဧါ, ဖဲန့ၣ်တတီၤဒံး ဝံၤလီၤန့ၣ် လီၤမးန့ၣ်လီၤန့ၣ် အဝဲက့ၤလီၤ, က့ၤလီၤလီၤန့ၣ် က့ၤအိၣ်ဒၣ်က့ၤဖဲ က့ၤဆီလီၤက့ၤအလီၢ်ဖဲနီၣ်ထးခိၣ် နီၢ်နီၢ်န့ၣ် လၢတချုးခိၣ်ဘီအဝဲန့ၣ်ဟါ, မီဘိက့ၣ်လီၤဝံၤန့ၣ် အက့ၤအိၣ်လၢနီၣ်ထးခိၣ်ဟါ, နီၣ်ထးခိၣ်န့ၣ် အိၣ်ဝဲဒၣ်ဖဲ ချၢၣ်ခိၣ်ကၠိလၢအံဝံၤကၠိထံဝၣ်ပၤဒီး အဝဲန့ၣ်နိၣ်ဘိအဘၢၣ်စၢၤန့ၣ် အကဲဝဲအိၣ်ဝဲဖဲန့ၣ်, အဝဲသ့ၣ်က့ၤဆီလီၤပှၤဖဲန့ၣ် ဒီးခိၣ်ဘီကဲထီၣ်ဘျီန့ၣ်မးန့ၣ်ဒီး အဝဲသ့ၣ်န့ၣ် ပတဲလၢဟဲက့ၤထီၣ်အိၣ်လၢမဲၢ်လးတကၠိၢ်ဖိ ဝံၤလီၤမးန့ၣ် က့ၤလီၤ ဆီလီၤကဒါအလီၢ်လၢတၢ်ဖီလာ်လီၤန့ၣ် ပတဲလၢက့ၤအိၣ်ဖဲလၢၢ်ပီၤဟၢန့ၣ် ဘျီန့ၣ် လၢအဝဲလၢၢ်ပီၤဟၢန့ၣ် အဘူးဖဲပူၤလူတူၢ်ခဲအံၤသး, ဒီးယဆိကမိၣ်ဒီးအိၣ်ဝဲတုၤဝဲမုၢ်မဆါတနံၤလီၤမး. ယဆိကမိၣ်က့ၤဆီလီၤက့ၤလီၢ်ခိၣ်သ့ၣ်န့ၣ်လီၤ. ကဲမ့ၢ်ယါန့ၣ်န့ၣ် အတၢ်သူၣ်ထီၣ်ဆီလီၤသးဒီးတၢ်အိၣ်သးဒီးပသ့ၣ်ညါတနီၤလံ. အဃိန့ၣ် နသးတဲပၠးဝဲလၢ ဘၣ်ဃးလၢ သုးရ့ၣ် 22 န့ၣ် အကဲဝဲအမ့ၢ်သုးရ့ၣ်လၢအဒုးတၢ်တရ့ၣ်ယဲၢ်အဃိန့ၣ် လၢညါ အပှၤဒုးတၢ်သ့ၣ်တဖၣ်န့ၣ် အဝဲပကတဲလၢအမံၤဒိၣ်သၣ်ဒိၣ်အိၣ်ဆံးအါညါလဲၣ်ဒီး အလိၤစါသ့ၣ်တဖၣ်သ့ၣ်န့ၣ် အတၢ်မၤနၢၤအိၣ်ထဲလဲၣ်ဒီး လၢသုးရ့ၣ် 22 အကျါန့ၣ်မး ပှၤလၢ တဲဒၣ်အတမၤကျဲမၤကျဲဘၣ် အမၤကျဲဒိၣ်ဒိၣ်ဘၣ်ယါန့ၣ် အိၣ်အါစ့ၢ်ကီးဒီး ပှၤတမၤကျဲဘၣ်သ့ၣ်တဖၣ်န့ၣ် ပှၤဆှၢက့ၤဝဲတၢ်လီၢ်အဂၤ အကဆှၢလၢသုးက့ယါန့ၣ် အိၣ်တနီၤယဲၢ် အကဲ နတဲဒၣ်န့ၣ်ဒီး ပမ့ၢ်တဲဘၣ်တဲတမူတကိးဂ့ၢ်ဒီး စ့တပျဲ တဲဘၣ်မး တၢ်အိၣ်သးလၢခီပညီန့ၣ် ခီပညီပှၤသုးဖိန့ၣ် တမ့ၢ် အသုးရ့ၣ်န့ၣ် ခီပညီအိၣ်လၢသုးရ့ၣ်ပူၤန့ၣ် အဒုးတၢ်ဖျဲးဒ်လဲၣ် လီၤပှၤမတၤတဂၤသ့ၣ်လၢအမၤပိၢ်စၢ်ယလဲၣ် ဒီးအဝဲသ့ၣ်မ့ၢ်ဒ်လဲၣ် ပှၤက့ၤဆှၢလၢသုးက့ယါလဲၣ်န့ၣ် နတၢ်တဲပၠးဒ် လၢညါခီန့ၣ် သုးရ့ၣ် 22 အသုးကျိၤန့ၣ် အိၣ်လၢတၢ်မဲာ်ညါလီၤ. ဒီးအသုးကျိၤအသုးဒ့ တၢ ခံ လွံၢ် ဒီးယဲၢ်န့ၣ် အါတက့ၢ်ဟးလၢတၢ်မဲာ်ညါလီၤ. ပှၤအိၣ်လၢဝဲမီဖိက့ကရၢၢ်န့ၣ် အိၣ်အါဝဲဒၣ်သုးဒ့သၢတဒ့လီၤ. နဒိၣ်ခဲလၢာ်ဘၣ် ဟးတၢ်မဲာ်ညါတနီၤအိၣ်လၢသုးဒ့သၢတဒ့ ဒီးလၢခံန့ၣ် တၢ်အိးထီၣ်ကဒါက့ၤန့ၢ်ဝဲဒၣ်ဒီသဒၢသုးဒ့တဒ့ အဝဲအံၤတၢ်သ့ၣ်နီၣ်မ့ၢ်တကမၣ်န့ၣ် ဘၣ်တၢ်ဖီၣ်လၢသုးခိၣ် အဝဲန့ၣ် စဲခ့ ဒီးအဝဲန့ၣ် အဝဲန့ၣ်ဒီသဒၢသုးဒ့မး အိၣ်ဖဲကရၢၢ်ပူၤန့ၣ် အဝဲကရၢၢ်လီၤ. ဘၣ်လဲၣ်ဘၣ်ဟံးတၢ်ဘံၣ်တၢ်ဘၢလၢတၢ်ရၤလီၤတၢ်ကလုၢ်သန့လီၤန့ၣ် ဖဲန့ၣ် မီဖိက့ၣ်ပူၤန့ၣ် အိၣ်စ့ၢ်ကီးဒီးတြဲၤတဘ့ၣ်လၢ တၢ်ခိတၢ်သွဲတြဲၤတဘ့ၣ်စ့ၢ်ကီးမး အိၣ်ဝဲဒ်န့ၣ် ဒီးပှၤဒုးတၢ်ဖိဒုးမံၤ ဒိၣ်ဒုးအိၣ်ဒီဒူၣ်နာ်က့အီၤဒုး ကၢ်သိးလၢညါခီန့ၣ် ပတဲလဲၣ်န့ၣ် ပတဲလၢညါပတဲမီဖိက့ၣ်အဝံၤတဘျီလံနီၤ အကဲဝဲကၢ်သိး သုးခိၣ်လၢအလီၤလၢတၢ်ဒုးန့ၣ် အိၣ်တဘျုးဂၤ ပှၤဒုးတၢ်ဒုး ဒီဒူၣ်နၤသုးဒ့တၢန့ၣ် ကၢ်သိးဝဲသုးခိၣ် ဝဲန့ၣ်မီၤယံၤနီၤ ပကိးလၢသုးခိၣ် ဝဲန့ၣ်ထံဆံ ပှၤဒူၣ်န့ၣ်ပှၤဒုးတၢ်ဖိလီၤ ဒီးသုးခိၣ်ပှၤဒါ အလီၤလၢမီဖိက့ၣ်တၢ်မဲာ်ညါဝံၤလီၤန့ၣ် သုးခိၣ်ယွၤထူဟဲ ပှၤဒူၣ်န့ၣ်ပှၤဒုးတၢ်ဖိလဲၤလဲၤစ့ၢ်လီၤ ဝံၤလီၤဒီး ပတဲလဲၣ်န့ၣ် လၢခံတဆီန့ၣ် ကၢ်သိး သုးခိၣ်မီၤကၠံဝ့ဒီး ပှၤဒူၣ်န့ၣ် ပှၤဒုးတၢ်ဖိလီၤ ပသ့ၣ်ညါန့ၣ် အဝဲ ဟဲထီၣ်အံၤလၢခံမး, ဒီးဒုးဒီဒူၣ် ဒ်သိး ပတဲယၤလဲၣ်န့ၣ် ဒ်သိး ဖုဃုထၢအတၢ်ခွဲးနီၤ အကဲဝဲဒၣ်အဝဲန့ၣ် သုးခိၣ်လါဖံးအတၢ်ခွဲးန့ၣ် ပှၤဒုးတၢ်အိၣ်, ဒီးလၢညါဘိၣ်ကၠူသ့ၣ်မနုၤသ့ၣ်န့ၣ် အိၣ်လၢသုးရ့ၣ်ဝဲန့ၣ်လီၤ. ပမ့ၢ်တဲဒ်တကးဘၣ်, အဝဲ ယမ့ၢ်ဂံၢ်ထီၣ်ဒီး ယဘၣ်က့ၤဆိကမိၣ်ဒီး ဒီဒူၣ်မး, ပှၤတဲဒၣ်တၢ်န့ၣ် ပှၤဒုးတၢ်ဒီး တမ့ၢ်လၢမံၤဒိၣ်ဖျိးစိဘၣ်န့ၣ် ပှၤဒုးတၢ်သ့ထီၣ်ဖျဲးထီၣ်န့ၣ် အိၣ်ဒီဒူၣ်ယဲၢ် အိၣ်ဒီဒူၣ်, အိၣ်ဒီဒူၣ် တကးလၢသုးခိၣ်အကျါတမ့ၢ်ဧါ လၢအဝဲန့ၣ်သုးဖိဒီး အဝဲသုးသရၣ်အပတီၢ်န့ၣ် ပှၤဒုးတၢ်အကနၣ်အိၣ်ဒီဒူၣ်လီၤ. ကဲဝဲဒ်န့ၣ်မး, ပသ့ၣ်ညါဒ်အိၣ်ဝဲဒ်န့ၣ် ဒ်သိးလၢညါန့ၣ် ဒ်သိးသုးခိၣ်ယီၤကံကံသ့ၣ်န့ၣ် ပှၤဒုးတၢ်ယဲၢ်လီၤ. အကဲဝဲပှၤဒုးတၢ်ဖိလီၤ အဃိန့ၣ်ဒီး ပမ့ၢ်ဘၣ်ရူးထီၣ်ဒ် ပဘၣ်က့ၤကွၢ်လၢ list မး ကဲလၢပညါန့ၣ် လၢသုးရ့ၣ် 22 အိၣ်ဝဲသုးရ့ၣ် 22 ပူၤမး လၢတမၤကျဲအါဘၣ် ဟဲက့ၤအိၣ်လၢသုးက့ပၤန့ၣ် ပှၤဆှၢထီၣ်ညါန့ၣ် အိၣ်တနီၤယဲၢ် အကဲဝဲဒ်န့ၣ် သုးရ့ၣ် 22 န့ၣ်ဒုး အကဲပှၤဆှၢထီၣ်ဒ်န့ၣ် အိၣ်တဘျုးဂၤညါနၤ, နာ်က့အီၤဒုး အကဲဝဲဒၣ်အတၢ်ဂ့ၢ်ဒုး ဒ်လဲၣ်ဒုးတသ့ၣ်ညါဘၣ် နာ်က့အီၤဒုး အိၣ်လၢသုးရ့ၣ် 22 ဟဲက့ၤ ဆီတလဲကၢ်လီၤသုးက့ပူၤန့ၣ်ဒုး တမ့ၢ်ထဲလၢ အဝဲဟိပတဲလၢန့ၣ် မ့ၢ်ကတဲလၢတပီၢ်ကျိၤဒုး ပတမ့ၢ်လၢအတပီၢ်ကျိၤဘၣ်မး အကဲလၢတၢ်လိၣ်ဘၣ်ဖီခိၣ်န့ၣ် အိၣ်တနီၤက့နီၤ, နာ်က့ဒ်သိး လၢဖံး သုးခိၣ်လၢဖံး ပကိးလၢထီၣ်တံၢ်သ့ၣ်န့ၣ် အိၣ်လၢသုးရ့ၣ် 22 လီၤန့ၣ်ဒီး ဟဲက့ၤဝဲန့ၣ် ဘၣ်တၢ်ကိးက့ၤအီၤလၢသုးက့, ဝံၤလီၤန့ၣ် သုးခိၣ်ဖးဝံ အဝဲန့ၣ် အိၣ်လၢသုးရ့ၣ် 22 ဘၣ်တၢ်ကိးကဒါက့ၤအီၤလၢသုးက့, ဝံၤလီၤန့ၣ် သုးခိၣ်ယၣ်ကး အိၣ်လၢသုးရ့ၣ် 22 လီၤ ဘၣ်တၢ်ကိးလၢသုးက့, ကဲဝဲအိၣ်ဝဲဒ်န့ၣ် ဝံၤလီၤန့ၣ် ဝဲသုးခိၣ်မီဖြဲန့ၣ် မီဖြဲန့ၣ် အကဲအိၣ်လၢ PC န့ၣ်ဒ်ဧါ, အကဲအိၣ်လၢသုးရ့ၣ် 22 လီၤ ဘၣ်တၢ်ကိးက့ၤအီၤလၢ သုးက့ဝဲၤလီၢ်ခိၣ်သ့ၣ်, ဝံၤလီၤန့ၣ် အိၣ်ဒံးမတၤလဲၣ် အဝဲန့ၣ် သုးခိၣ်မူသး အဝဲသ့ၣ်န့ၣ် အိၣ်လၢသုးရ့ၣ် 22 ဟဲက့ၤကဒါအံၤလၢ အဝဲန့ၣ် ဘၣ်တၢ်ကိးကဒါအံၤလၢတၢ်လိၣ်ဖီခိၣ်ဆူသုးက့ယ့ၣ်လီၤ. ဝံၤလီၤသုးခိၣ်ဃုဖုအဝဲန့ၣ် သုးခိၣ်လၢဖံးလၢ အဝဲန့ၣ် ဗိုလ်မှူးလၢဖံးအီၤခဲတဂၤန့ၣ် အဝဲန့ၣ်အိၣ်လၢသုးရ့ၣ် 22 သုးကျိၤခိၣ် တၢ်ကိးကဒါက့ၤလၢသုးက့လၢကဟဲက့ၤဖီၣ်သုးက့ဝဲၤဒၢးခိၣ်, အဝဲန့ၣ်လၢသုးခိၣ်လၢပသ့ၣ်ညါ လၢအဝဲဘၣ်တၢ်ကိးက့ၤအီၤလၢသုးက့န့ၣ် အိၣ်ဝဲဒ်န့ၣ် နာ်က့လၢအတၢ်ဂ့ၢ်တၢ်ကျိၤခဲလၢာ်ဒ်တဒ်သိးဘၣ်, သနာ်က့ဒီး အဝဲပှၤတဖၣ်န့ၣ်မး လၢယနီၣ်ဘၣ်န့ၣ်ဒ်အိၣ်ဝဲန့ၣ်မး, တနီၤနီၤလၢအိၣ်လၢသုးရ့ၣ်ပူၤဒီး လၢတၢ်ကမူးတၢ်ကမၣ်တကဲးတမှဲၤ ပှၤဆှၢထီၣ်လၢသုးက့ခိၣ်တနီၤ အိၣ်တနီၤ ကလၢညါပတဲဝဲန့ၣ် ယသကိးန့ၣ် အဝဲသုးခိၣ်ဘၣ်ဆိၣ်ဂ့ၤန့ၣ် ကစၢ်တဲန့ၣ် လၢညါအိၣ်လၢသုးရ့ၣ်ပူၤလီၤန့ၣ် ဟဲက့ၤဘၣ်တၢ်ကမၣ်လၢသုးက့လီၤ ဟဲက့ၤတုၤလံလီၤဒီး အကဲဝဲဒၣ်သုးက့ခိၣ် အအိၣ်လၢသုးရ့ၣ်ပူၤအခါဒီး အကဲဒ်သုးခိၣ်လၢဖံးဒီး သုးခိၣ်ဖးဝံသ့ၣ်ယန့ၣ်ယ့ၣ်လီၤ, အကဲအိၣ်လၢသုး လၢဝဲန့ၣ်သုးရ့ၣ်ပူၤအခါန့ၣ်ဟီဒီး မၤသးဒီးပှၤဖီၣ်ပျံၤတန့ၢ်အါဘၣ်လီၤ ပှၤဆှၢလၢသုးက့, နပှၤဒူၣ်န့ၣ်ဟီဒီး အကဲတမ့ၢ်လၢပှၤဒုးတၢ်ဖိမး အကဲပှၤဒူၣ်န့ၣ် ပှၤဒုးတၢ်ဖိလီၤဒီးသုးက့ခိၣ်ကိးက့ၤဝဲ လီၤန့ၣ်ဒီးအကဲဝဲဒၣ် ဟဲက့ၤလၢသုးက့လီၤဒီး ဒုးတၢ်မံၤဒိၣ်ဟါဟါက့ၤဖဲ အကစၢ်ဒၣ်ဝဲ အကတီၢ်ဒၣ်ဝဲန့ၣ်မး ယန့ၣ်မး ကဲမညါန့ၣ်ခဲန့ၣ် ပကက့ၤကဒါလၢ ပူလူတူအတၢ်ဒုးန့ၣ် ပထံၣ်ဘၣ်လၢ မဟါကတဲ video ဒ်ဝံၤတချ့လံဘၣ်လၢ အဝဲသ့ၣ်လဲၤထီၣ်ဒုးတၢ်န့ၣ် ပကတဲသ့မးလၢတၢ်လီၢ်တနီၤနီၤ ပှၤလဲၤထီၣ်ဝဲတသီခံသီသၢသီန့ၣ်လီၤ. ဘၣ်ဆၣ်တၢ်ခါအံၤ တၢ်ဆၢကတီၢ်ဒုးယံာ်ဒီးတဘျုးနွံညါ ဒီးလၢခံဒုးအထီၣ်က့ၤဝဲန့ၢ်လံ ဒီးနသးက့ၤကွၢ်က့ၤဝဲနီၤ အဝဲအတၢ် ဖဲမ့ၢ်နတဲပူလူတူန့ၣ် အိၣ်ဒ်သိးပသ့ၣ်ညါန့ၣ် အိၣ်ဖဲနိၣ်ဘိဖဲတလးအီကျါတၢ်ဝၣ်ခီန့ၣ်အဃိန့ၣ် အကဲအက့ၤဆီလီၤသးဖဲန့ၣ်လၢ အဝဲတဲလၢပယီၤဟဲဆီလီၤသးဖဲန့ၣ် နံၣ်လါမတၤလဲၣ်ဒီး ပှၤလဲၤထီၣ်ဒုးတၢ်ခါအံၤ ဘၣ်မနုၤအဃိလၢအကဲဝဲတန့ၢ်ညီညီဘၣ်လဲၣ်န့ၣ် နသးက့ၤတဲပၠးလၢအဂ့ၢ်ကျိၤ လၢနတဂၤအတၢ် ပဲာ်ထံနီၤဖးတကဲးဝဲ ပူလူတူပယီၤဆီလီၤအသးန့ၣ်ဒီး အနံၣ်အလါန့ၣ်ဒီး ယတိၢ်နီၣ်တလီၤတံၢ်တဘၣ်ဘၣ် သနာ်က့ဒီး ဖဲ DKBA ကဲထီၣ်ဝံၤအလီၢ်ခံလီၤ. အကဲဝဲဒၣ်ဖဲ ဟဲဆီလီၤသးဖဲန့ၣ် လၢညါဒီး ပတၢ်ကွဲးနီၣ်ကွဲးဃါလၢပမ့ၢ်ကွဲးဝဲဒၣ် report လၢအဘၣ်ဃးဒီးအဝဲန့ၣ် ဒုၣ်ဒါအတၢ်ဆီလီၤသးန့ၣ် ပကိးညီနုၢ်အီၤ ပဟံးလၢပယီၤအဝဲန့ၣ် အတၢ် report အဖီခိၣ်န့ၣ် ပကိးလၢအဝဲန့ၣ် ပှၢ်တံၢ်နံၣ် အဝဲလ့ၡံၣ်မး အကဲဝဲဒၣ် ကစၢၢ်တဖျၢၣ်န့ၣ် အထီဝဲဒၣ်အပ့ၢ်တဂၤ အဝဲန့ၣ် 1248 မး အကဲဝဲညီနုၢ်ယၤန့ၣ် ပကွဲးနာ်က့ဒီး ဘၣ်လဲၣ်န့ၣ် ဖဲန့ၣ်န့ၣ်န့ၣ် တၢ်လူၢ်တဖျၢၣ်န့ၣ် အခီၣ်ထံးလၢညါန့ၣ် အဝဲန့ၣ် သုးခိၣ်လၢ်မူက့ၤပာ်ဝဲဒၣ် အဝဲသုးမွဲကီၢ်ဆၣ်တၢ်မၤလီၢ်တခါ ပကိးလၢပူလူပျီအိၣ်ဝဲဖဲန့ၣ် ဒီးပူလူပျီဖဲန့ၣ် သုးမွဲကီၢ်ဆၣ်န့ၣ်အိၣ်ဝဲဖဲန့ၣ် ဒီးပှၤမၤတၢ်သူၣ်တၢ်ဖျးသ့ၣ်မ့ၢ်ဝဲလီၤဒီး ကီၢ်ဆၣ်ပှၤမၤတၢ်ဖိသ့ၣ်န့ၣ် အိၣ်ဝဲဖဲန့ၣ် အဃိန့ၣ်ဒီး ကစၢၢ်လၢအကွၢ်ထီၣ်ကစၢၢ်တဖျၢၣ်န့ၣ် ပှၤကညီတၢ်ကိးန့ၣ် ကိးဝဲလၢပူလူတူၢ်နီၤ, နပယီၤဒီး အဝဲသ့ၣ်အန့ၣ် ကွၢ်ဝဲဒၣ်လၢအဝဲန့ၣ် map မး မံၤဘိညိလီၤန့ၣ် အဝဲသူဝဲဒၣ်လၢကစၢၢ်အတကၠီၤထီၣ်ထီန့ၣ် အကိးဒၣ်လၢ .1248 မး, အကဲအိၣ်ဝဲဒ်န့ၣ် ဒီးကဲထီၣ်သးလၢ အဝဲန့ၣ် ပတဲလဲၣ်န့ၣ် အဝဲ DKBA ကဲထီၣ်သးဝံၤအလီၢ်ခံ, ဒီးဘၣ်မနုၤလၢ တၢ်လီၢ်ဝဲန့ၣ် ပတဲဝဲဒၣ်လၢ ပမ့ၢ်က့ၤကွၢ်ဒၣ်လၢ ပလဲၤဒုၣ်ဒါအတၢ်ဆီလီၤသးအက့ၢ်အဂီၤန့ၣ် အဝဲအိၣ်ဝဲဒၣ်လၢ ဗျူဟာ ခံဘ့ၣ်အဘၢၣ်စၢၤ အဃိန့ၣ်ဒီး စခါန့ၣ် အဝဲသ့ၣ်တ့ဝဲဂ့ၤ, ဒီးအမ့ၢ်ညီနုၢ်န့ၣ် အဝဲသ့ၣ်ပာ်ဝဲဒၣ်ပှၤလၢအဆှိၣ်, အကဲဝဲဒ်န့ၣ် ဘၣ်မနုၤလဲၣ်န့ၣ် တၢ်လဲၣ်ကးန့ၣ် အိၣ်ဝဲဒၣ် ဗျူဟာ တခါ, အဝဲတၢ်လဲၣ်ကး ဗျူဟာ န့ၣ် အိၣ်လၢမီၣ်ဖိက့ၣ်န့ၣ် အမဲာ်ညါန့ၣ် ပကိးလၢကးတဲသး သ့ၣ်မီၢ်ကူကးတဲန့ၣ် အဝဲန့ၣ်တၢ်လ့စခါပယီၤကိးန့ၣ် အကဲဝဲ ဗျူဟာကုန်း တခါန့ၣ်န့ၣ် အဝဲ control လီၤဝဲဒၣ် အဝဲ ဗျူဟာကုန်း န့ၣ် လဲၤဆူမဲၢ်လးတပၤလီၤန့ၣ် ဟဲက့ၤလီၤဝဲဒၣ်တုၤဝဲဒၣ်လၢ ပူလူတူၢ်ကစၢၢ်န့ၣ်ယါနီၤ, ဒီးလၢတၢ်ဖီလာ်န့ၣ် ဗျူဟာ လၢဝဲန့ၣ် ပတဲလဲၣ် ဗျူဟာ လၢဝဲန့ၣ် ရှမ်းရွာသစ် ပတဲလၢကျီၢ်ကဒံးတပၤန့ၣ် အဝဲဟဲထီၣ်ဝဲဒၣ်အ ဗျူဟာ န့ၣ် ဟဲဆီလီၤဝဲဒၣ် တဆီတဆီဆီလီၤန့ၣ် ချၢၣ်ဒ့လီၤန့ၣ် ဟဲထီၣ်တုၤလၢပိာ်ဖးထၣ်န့ၣ်, အဃိန့ၣ်ဒီး ပိာ်ဖးထၣ်စခါဒီးပူလူတူၢ်စခါန့ၣ် အဘၢၣ်စၢၤအိၣ်ဝဲဒၣ်သုးရ့ၣ် 22, သုးရ့ၣ် 22 အဃိန့ၣ်ဒီး စခါ လၢအဘူးကတၢၢ်ဒီးအဝဲန့ၣ် ပပှၤအတၢ်လီၢ်န့ၣ် အဝဲသ့ၣ်ပာ်ဝဲဒၣ် အဝဲသ့ၣ်တ့ဝဲဒၣ်ဘၣ်ဃးလၢစခါန့ၣ်ဂ့ၤ, ဒီးလီၤန့ၣ် ပာ်ဝဲဒၣ်ပှၤလၢအဆှိၣ်လီၤ. ဒီးအဃိန့ၣ်ဒီး အပှၤဒီးအပာ်ဝဲဒၣ် စခါရၢန့ၣ် ပာ်ဝဲဒၣ် ပတဲလဲၣ် သုးဒ့တဒ့, နယအသုးဒ့ဒ်တပှဲၤဒ်သိးလၢညါလၢၤဘၣ်, အသုးဒ့ကပသ့ၣ်ညါခဲန့ၣ် အိၣ်ဝဲပှၤကညီ 20 ဘျဲၣ် 30, 30 ဘျဲၣ် 40 ယါန့ၣ်လီၤ. နာ်က့ဒီးပာ်ဝဲပှၤလၢအဆှိၣ် ယန့ၣ်ပသ့ၣ်ညါဒီးတ့ဝဲတၢ်လီၢ်ဂ့ၤအဃိန့ၣ်ဒီး ဒ်သိးလၢမုၢ်ကနတဲယၤလၢ ကညီထီၣ်ဘၣ်ကီက့ၤဒၣ်န့ၣ် အကဲဝဲဒၣ် အပှၤစှၤနာ်က့ဒီး အကဲပာ်ဝဲပှၤကညီလၢအဆှိၣ် တၢ်လီၢ်တ့ဝဲဂ့ၤအဃိန့ၣ်ဒီး အကဲဝံၤလီၤန့ၣ် အဝဲသ့ၣ်အိၣ်လၢထံဆၢကီၢ်ဆၢလီၤန့ၣ် ပတဲလၢန့ၣ် အကဲဝဲ ဒ်သိးပဆိကမိၣ်လၢနကထီၣ်ဘၣ်ညီညီအဂီၢ်န့ၣ် တညီစ့ၢ်ကီးဘၣ်မး, ဘၣ်လဲၣ် အဝဲသ့ၣ်န့ၣ် ကတီၤသးထီဘိ ဒီးအဝဲသ့ၣ်တ့ဝဲတၢ်လီၢ်ဂ့ၤမး. ကဲမ့ၢ်ယါန့ၣ် ပက့ၤကွၢ်လၢပှၤကညီမးလၢ ပက့ၤကွၢ်က့ၤလၢ ပကတဲလၢညါနတဲပှၤဒိးတၢ်မံၤဒိၣ်သၣ်ဒိၣ်အါမးစ့ၢ်ကီးအဃိန့ၣ် လၢခံခီမးလၢသုးရ့ၣ် 22 န့ၣ် ပှၤဟဲထီၣ်လၢခံတစိၤမးလၢတၢ်လဲၤခီဖျိလၢ တစိၤဃီဒီးနၤလၢ ပကတဲ တၢ်လဲၤဃုာ်လၢညါန့ၣ် အိၣ်ဒံးဆံးအါလၢၤဒီး လီၢ်ခံ ပှၤသီဖိသ့ၣ်တဖၣ်မး အဝဲသ့ၣ်ခီဖျိဘၣ်တၢ်ဒုးတၢ်ယၤ အါဘျီလံဧါ ဒ်သိးအဝဲပကတဲမးလၢတၢ်လဲၤခီဖျိတၢ်ဒုးတၢ်ယၤဒီး ပှၤမံၤဒိၣ်သၣ်ဒိၣ်သ့ၣ်တဖၣ်မ့ၢ်နသ့ၣ်ညါပှၤပှၤန့ၣ် အကဲဝဲသုးရ့ၣ် 22 န့ၣ် မ့ၢ်တဲတၢ်ကတိၤလၢန့ၣ် အလၢလီၢ်ခံဒီး ယတသ့ၣ်ညါလၢၤကဲဒၣ် နာ်က့ပှၤလၢပသ့ၣ်ညါလၢညါသုးရ့ၣ် 22 န့ၣ် ပှၤဒုးတၢ်အိၣ်ဒီဒူၣ် အကဲဝဲဒၣ် ပှၤလၢတယွဲၢ်ဃီဒီးပှၤဒုး ပှၤလၢ အဝဲ မဲာ်ညါလီၢ်ခံဒီးပှၤတကဲးနမှဲဒူၣ်န့ၣ် တအိၣ်လၢၤအါဘၣ်နၤ အကဲဝဲဒၣ် ဝဲ ကမီၤစံးဝ့သ့ၣ်မနုၤတအိၣ်လၢၤဘၣ် စီၤခါသ့ၣ်ဧါဒီးတအိၣ်လၢၤဘၣ် အဝဲန့ၣ် ပှၤဒူၣ်န့ၣ် ယတထံၣ်လၢၤဘၣ်ဝံၤလီၤန့ၣ် သုးခိၣ် အဝဲန့ၣ် မနုၤခံလွဲန့ၣ် လဲၤလၢအမဲရကၤဒီး စူးကွံာ်အသးလံက့ၤ အဝဲသုးခိၣ်ဒိၣ်ဖီဒီး အကဲဝဲဒၣ် အဝဲမနုၤလဲၣ် အဟးထီၣ်အိၣ်ဘှံးလံ လၢကၠီကမါန့ၣ် မ့ၢ်အိၣ်ဒံးအသ့ၣ်ညါ အဝဲကမါထၣ်န့ၣ် မ့ၢ်အအိၣ်ဖဲလဲၣ်တသ့ၣ်ညါဘၣ် နာ်က့ဒီး ယတသ့ၣ်ညါလၢၤဘၣ် ပတဲလၢန့ၣ် ယသ့ၣ်ညါလီၢ်ခံကတၢၢ်ဖဲသုးခိၣ်ဒံကွဲးဖီၣ်အခါန့ၣ်ဒီး ပှၤက့ၤအိၣ်ဒီးဖဲန့ၣ်န့ၣ် အကဲဝဲလၢညါပှၤဒုးတၢ်ဖိကနၣ် အဝဲဒ်သိး အဝဲန့ၣ် ပတဲလၢန့ၣ် အဝဲန့ၣ် သုးခိၣ်ဒံငါဒ်မနုၤန့ၣ် သုးခိၣ်ဒံငါအဘၣ်ကလံၤလီၤဟးတသ့လၢၤဘၣ် ဒီးပှၤလၢခံရၢဒ်ယတသ့ၣ်ညါလၢၤက့ဘၣ်နၤ အကဲဝဲဒၣ် အဃိန့ၣ်ဒီး ကဲဝဲဒ်တခါန့ၣ်ဧါဒီး ပှၤလၢဝဲန့ၣ် တၢ်ဒုးတၢ်ယၤတအိၣ်ဘၣ်ယံာ်ဘျီန့ၣ်ဧါ ပှၤသုးဖိသံၣ်ဖိန့ၣ်ဧါဒီး အကဲဝဲ တၢ်ဘၣ်ထွဲဒီးတၢ်ဒုးတၢ်ယၤမ့ၢ်တအိၣ်လၢၤဘၣ်ယံာ်ယံာ်ဘျီန့ၣ် အကဲဝဲဒၣ် တၢ်သ့တၢ်ဘၣ်လၢတၢ်ဒုးတၢ်ယၤန့ၣ် အလီၤစှၤ လီၤဒီးပှၤသီဖိမ့ၢ်အါထီၣ်လီၤန့ၣ် အကဲဝဲတၢ်လဲၤခီဖျိမ့ၢ်စှၤန့ၣ်ဒီး အကဲဝဲလၢတၢ်ဒုးတၢ်ယၤဖီခိၣ်န့ၣ်ဒီး အခီၣ်ထံးတဝီခံဝီဒီး အကဲဝဲတၢ်ဂ့ၢ်ကီအိၣ်မး ဒီးအဝဲန့ၣ် ပတၢ်လဲၤခီဖျိအဖီခိၣ်န့ၣ် ပသ့ၣ်ညါအီၤန့ၣ် ဒီးတကးဒံးဘၣ်န့ၣ် ပတဲလၢန့ၣ် ပှၤဟဲလၢခံတရၢန့ၣ်ဒီး တမ့ၢ်လၢအဝဲပတဲလၢ အမၤတၢ်တသ့ဘၣ် နာ်က့တၢ်လဲၤခီဖျိမ့ၢ်အိၣ်ဒီး အကဲဝဲဒၣ် အဝဲန့ၣ်တၢ်ခါဆူညါန့ၣ် တၢ်မၤလဲၤထီၣ်လဲၤထီလီၤမး နာ်က့အီၤဒီး ပမ့ၢ်က့ၤကွၢ်ဒၣ်လၢ ခီဖျိလၢ အဝဲနၤလဲၣ် တၢ်လဲၤခီဖျိမ့ၢ် တၢ်လဲၤခီဖျိစှၤဒီးပှၤသီဖိအါဒီး တၢ်ဒုးတၢ်ယၤတအိၣ်ယံာ်အါဘျီန့ၣ် အကဲထီၣ်ဝဲဒၣ် အခီၣ်ထံးတဝီခံဝီဒီး အကဲဝဲ လဲၤသးကါသ့ ဒီးတၢ်ဒုးတၢ်ယၤကတီၢ်ဒီး အကဲဝဲ တၢ်လီၤဆှံလီၤပျံၤအိၣ်ဒီး တၢ်တခါန့ၣ်ဒီး အသ့ဂ့ၤတသ့ဂ့ၤဒီး တၢ်လီၤဆှံလီၤပျံၤအိၣ်ဒီး အကဲဝဲ တၢ်ခါန့ၣ် ပသမၢလီၢ်တအိၣ်ဘၣ်မး အိၣ်ထီၣ်သးလီၤမး ထီဘိလီၤမး. ကဲ မ့ၢ်ညါန့ၣ် နသးတဲဘၣ်ဝဲလၢအဝဲသ့ၣ်လဲၤထီၣ်ဒုးန့ၢ်က့ၤဝဲစခါ ပူၤလူတူၢ်စခါန့ၣ် ပကတဲန့ၢ်ဝံၤလီၢ်ခံန့ၣ် လၢနသးကတဲက့ၤဝဲလၢအဝဲသ့ၣ်အတၢ်မၤဂ့ၤသ့ၣ်တဖၣ်အဖီခိၣ်န့ၣ် အဝဲသ့ၣ်န့ၣ် နအဲၣ်ဒိးကတိၤဒိၣ်က့ၤမ့ၢ်ဂ့ၤ ဟ့ၣ်ဂံၢ်ဘါမ့ၢ်ဂ့ၤ တၢ်မၤဂ့ၤဒ်လဲၣ်သ့ၣ်တဖၣ်လဲၣ်ဒီး ခါဆူညါစ့ၢ်ကီး ဒီးတၢ်မုၢ်လၢ်အိၣ်မံၤညါလၢအဝဲသ့ၣ်ကဆဲးမၤတၢ်လၢစခါဃၣ်ဃၢၤသ့ၣ်မနုၤသ့ၣ်ညါန့ၣ် နသးတဲပၠးဒ်နတၢ်အိၣ်မံၤညါလၢနပူၤ ဘၣ်ဃးလၢ ပကဲပှၤကမျၢၢ်ဖိတဂၤဒီး ပကလဲၤတဲလၢ အဝဲဟ့ၣ်ဂံၢ်ဘါလၢခီပညီ နဘၣ်ဒုးတၢ်ဖဲန့ၣ် မနုၤလဲၣ်န့ၣ်ဒီး ပမၤတသ့ဘၣ်. သနာ်က့အီၤဒီး အကဲဝဲဒၣ်န့ၣ် အဝဲသ့ၣ်န့ၣ် ပှၤတီခိၣ်ရိၣ်မဲတၢ်တဖၣ်န့ၣ်ဒီး အကဲဝဲဒၣ် အတၢ်ပညိၣ်အိၣ်ဒ်လဲၣ် အဝဲန့ၣ်ဒီး အဝဲသ့ၣ်အကစၢ်ဆၢတဲာ်ဝဲအဂ့ၤကတၢၢ်လီၤ. ဘၣ်မနုၤလဲၣ်န့ၣ် ပဝဲဒၣ်တၢ်လီၢ်တၢ်ကျဲရၢန့ၣ်ဒီး ပသ့ၣ်ညါခဲလၢာ်လီၤ. ဒုၣ်ဒါတၢ်အိၣ်သး တၢ်ဆီလီၤလီၢ်အိၣ်ပှဲၤတီၤပှဲၤတီၤ လၢပတၢ်ကွဲးနီၣ်ကွဲးဃါပူၤအိၣ် သနာ်က့ဒီး ပဟးဖးဒီးတၢ်လီၢ်ဝဲန့ၣ်ယံၤန့ၣ် ပတၢ်သ့ၣ်ညါတပှဲၤသိးပှၤလၢအအိၣ်လၢဟီၣ်ကဝီၤပူၤဘၣ်. ဒီးပှၤလၢအိၣ်ဟီၣ်ကဝီၤရၢန့ၣ်ဒီး အကဲပှၤတီခိၣ်ရိၣ်မဲတၢ်ရၢန့ၣ်ဒီး အကဲဝဲအဝဲသ့ၣ်န့ၣ် အကျဲၤဝဲအဂ့ၤကတၢၢ်. နာ်က့ဒီးပတဲလဲၣ်န့ၣ် ပသ့ၣ်ညါတခါန့ၣ်ဒီး ကၠီသးပတဲမ့ၢ်ကန့ၣ် ခီပညီန့ၣ် တၢ်ဒုးတၢ်ယၤပူၤ ပနၢ်ဟူဘၣ်ပှၤတၢ်လီၤၡုလီၤပလ့ၤအိၣ် ခီပညီန့ၣ် တၢ်သံတၢ်ပှၢ်အိၣ်ထီၣ်ဝဲ. သနာ်က့ဒီးခါဆူညါန့ၣ်ဒီး အကဲဝဲ ပှၤဒုးတၢ်ဖိသ့ၣ်တဖၣ် ပှၤသီဖိမ့ၢ်ဂ့ၤန့ၣ် တၢ်လဲၤခီဖျိမ့ၢ်အါထီၣ်န့ၣ်ဒီး တၢ်မၤနၢၤလီၢ်အိၣ်ဝဲဒီး အဝဲန့ၣ် ပတဲလၢပနာ်ဝဲ ဘၣ်မနုၤလဲၣ်န့ၣ် သုးက့ 7 မ့ၢ်ဂ့ၤနီၤ သုးရ့ၣ် 22 မ့ၢ်ဂ့ၤ တဘျီခါန့ၣ် ပှၤဒုးတၢ်တမ့ၢ်ပှၤညါဘၣ်. မီဖိက့တၢ်ဒုးန့ၣ် ပှၤလၢအလဲၤခီဖျိသ့ၣ်တဖၣ် ပှၤလၢအနၢ်ဟူဘၣ်သ့ၣ်တဖၣ်န့ၣ် ကဲဝဲ ဒုၣ်ဒါသံဆံးအါလဲၣ် ဘၣ်ဒိဆံးအါလဲၣ်န့ၣ် နီတယၢ်ကစၢၢ်တၢ်ဒုးသ့ၣ်မတၤသ့ၣ်န့ၣ် အကဲဝံၤလီၤန့ၣ် ပတဲလဲၣ်တၢ်ဝဲန့ၣ် လၢဝဲန့ၣ် ပတဲလဲၣ် ကၠီသီ တၢ်လဲၤကၤသ့ၣ်မီကူဟီၣ်ကဝီၤရၢန့ၣ် အကဲဝဲတၢ်ဒုးတၢ်ယၤလၢညါန့ၣ် အကဲဝဲ သုးရ့ၣ် 22 အပှၤဒုးတၢ်ဒ်လဲၣ်န့ၣ် အါတက့ၢ်ပှၤလၢ ညါတစိၤဒုးကသ့ၣ်ညါမး အခီပညီန့ၣ် အဃိန့ၣ်ဒီး ပတၢ်မုၢ်လၢ်ဒီးစံးတၢ်န့ၣ်ဒီး သုးရ့ၣ် 22 န့ၣ် တမ့ၢ်ပှၤညါဘၣ်. ခါဆူညါဒီး တၢ်ဒုးတၢ်ယၤမ့ၢ်အိၣ်ထီၣ်ဒီး အဝဲသ့ၣ်နာ်က့ဒီး အဝဲန့ၣ် ပတဲလၢအစုလီၢ်ခီၣ်လီၢ် ကၠီသီလၢညါန့ၣ် ကဟဲပိာ်ထွဲထီၣ်အခံမး ယန့ၣ်မး. ကဲမညါလၢခံကတၢၢ်န့ၣ် တၢ်လၢယတသံကွၢ်ဘၣ်နၤဘၣ်ဒီး လၢတၢ်လၢနဘၣ်သးတဲပှဲၤထီၣ်လၢ အဝဲခီပညီန့ၣ် သုးရ့ၣ် 22 အဂ့ၢ်တဟါညါယတဲန့ၣ် ဒုးတလၢတပှဲၤဘၣ်ဒီးလၢ နဘၣ်သးတဲပှဲၤထီၣ်ဂ့ၤ တၢ်မတၤဒုးအိၣ်သ့ၣ်တဖၣ်လၢနသးပ့ၤနီၣ်မ့ၢ်ဂ့ၤဒီးလၢ အဝဲဒၣ်ပကတဲလၢနတဲဒၣ်န့ၣ် အလဲၤသးလၢအဂ့ၢ်ကျိၤထဲလဲၣ်, ဒီးလၢအမ့ၢ်တလဲၤလၢအဂ့ၢ်ကျိၤန့ၣ် အဲၣ်ဒိးမၤပှဲၤသ့ၣ်တဖၣ်န့ၣ်မး တၢ်ဘၣ်လၢပတဲပၠးက့ၤဝဲဒၣ် သုးရ့ၣ် 22 တၢ်ဟဲအိၣ်ထီၣ်ဒီး တုၤလၢ လီၢ်ခံကတၢၢ်ပထံၣ်ဘၣ်လၢအက့ၤထီၣ်ပူၤလူပျီန့ၢ်န့ၣ် အဃိန့ၣ် တၢ်ကတိၤလီၢ်ခံနဘၣ်သးတဲလၢလီၢ်ခံကတၢၢ်န့ၣ် တဲပၠးက့ၤဒ်မး. တၢ်လီၢ်ခံကတၢၢ်ဒီး ယတၢ်တဲတအိၣ်အါလဲၣ်, တၢ်ယတမၤတၢ်ဆဲးကျိးဒီးပှၤလၢအအိၣ်လၢဖဲန့ၣ်သ့ၣ်တဖၣ်ဘၣ်, တၢ်ပှၤလီၢ်လံၤ ဒ်သိးလၢပသ့ၣ်ညါလၢညါတစူၤဒီးတအိၣ်လၢၤဘၣ်, ပသ့ၣ်ညါလၢအလီၢ်ခံကတၢၢ်န့ၣ် အိၣ်ဝဲဒ်သိးသုးခိၣ်ဒံၣ်ကွဲးသဲး သုးခိၣ်ဒိၣ်ဖီသဲး, တၢ်ဒ်န့ၣ် ပှၤသ့ၣ်တဖၣ်န့ၣ်ဒီး တအိၣ်ဝဲန့ၣ် တအိၣ်လၢၤဖဲသုးရ့ၣ် 22 အပူၤလၢၤဘၣ်, ဒ်သိးသုးခိၣ်ဝဲန့ၣ် ပတဲလဲၣ် ကါခီၣ်သ့ၣ်မနုၤသ့ၣ် တအိၣ်လၢၤက့ဘၣ်ဘျီန့ၣ် ပှၤလီၢ်လံၤတသ့ၣ်ညါလၢၤဒီး အသုးရ့ၣ်ခိၣ် စီၤဝ့ၣ်မး, စီၤဝ့ၣ်သ့ၣ်တအိၣ်လၢၤက့ဘၣ်ဝံၤလီၤန့ၣ် ဝဲန့ၣ် ကမါထၣ်သ့ၣ်မနုၤသ့ၣ်န့ၣ် မ့ၢ်အအိၣ်မူဒံးဧါ တသ့ၣ်ညါ ပှၤလီၢ်လံၤတသ့ၣ်ညါလၢၤဘၣ်. နာ်က့ဒီး ပှၤကဲသုးရ့ၣ်ခိၣ်ခဲအံၤဒီး ယဆိကမိၣ်မ့ၢ်ကီၢ်သဘျ့ပၢ်ဒီး ယကနၣ်ကလုၢ်လီၤဂာ်လၢကီၢ်သဘျ့ပၢ် နာ်က့ ယတသ့ၣ်ညါလီၤတံၢ်ယဲဒီး ယတမၤတၢ်ဆဲးကျိးယါန့ၣ် အဃိန့ၣ် နမ့ၢ်ယတဲဂ့ၤ ယတဲတဘၣ်အါလၢၤဒီး အကဲဝဲနာ်က့ဒ်လဲၣ်လဲၣ် အကဲဝဲသုးရ့ၣ် 22 န့ၣ် လၢညါမ့ၢ်ဝဲဒၣ် ဝဲသုးရ့ၣ်တဘ့ၣ် အိၣ်လၢပ သုးက့ 7 တၢ်ပၢဆှၢဖီလာ် ဒီး ပှၤအဝဲအတၢ်စံၣ်စိၤတဲစိၤန့ၣ်ဒီး ယဝဲယပာ်ဖှိၣ်အဂ့ၤကတၢၢ် ယဆိကမိၣ်ဒီး အဝဲန့ၣ် ယကက့ၤမၤဘၣ်က့ၤတဘျီမး ယကသံကွၢ်ကဒါက့ၤပှၤလၢအတီခိၣ်ရိၣ်မဲတၢ်လၢခံသ့ၣ်တဖၣ်အံၤ ပှၤလၢညါသ့ၣ်တဖၣ်ဒီးယသ့ၣ်ညါလၢၤ လၢခံတဖၣ်ဒီးယတသ့ၣ်ညါလၢၤဘၣ်. အဃိန့ၣ်ဒီးသုးရ့ၣ် 22 အကဲဝဲအတၢ်စံၣ်စိၤတဲစိၤဒီး ယဆိကမိၣ်လၢယကပာ်ဖှိၣ်ဒီး ကွဲးကဒါက့ၤတဘျီမး သုးရ့ၣ် 21 တၢ်ဒီး မ့မ့ၢ်လၢညါတစိၤန့ၣ်ဒီး ယမၤဃာ် ယပာ်ဃာ်အိၣ်လၢာ်လံ. အဝဲန့ၣ်လီၤမး တၢ်လၢယအဲၣ်ဒိးတဲန့ၣ်န့ၣ်မး. သုးရ့ၣ် သုးက့ 7 ပူၤန့ၣ် သုးရ့ၣ်ခဲခဲန့ၣ် အိၣ်တ့ၢ်ပှဲၤဘ့ၣ်လဲၣ်. သုးက့ 7 ပူၤန့ၣ် သုးရ့ၣ်အိၣ်ဝဲ လၢညါန့ၣ်ယဲၢ်ဘ့ၣ်, လၢညါယဲၢ်ဘ့ၣ် အခဲအံၤသ့ၣ်ယဲၢ်ဘ့ၣ်လီၤ. ယဲၢ်ဘ့ၣ်, 19, 19, 21, 22, 24, သုးရ့ၣ် 101. 101, ဒီးဂၢၤသးတဒူၣ်နီၤ, ဂၢၤသးသုးရ့ၣ်ယဲၢ်ဒူၣ်နီၤ, ဂၢၤသး အဝဲန့ၣ် ဂၢၤသးသုးရ့ၣ်ယဲၢ်တဘ့ၣ်န့ၣ်, သုးရ့ၣ်အိၣ်န့ၣ်ဃုရ့ၣ်န့ၣ်နီၤ ဖဲပူၤန့ၣ်နီၤ, အပူၤန့ၣ်အိၣ်ဃုရ့ၣ်ဒီး, KNDO သုးရ့ၣ်မး, မ့ၢ်သုးရ့ၣ် 20 ဂီၤဒ်န့ၣ် အဝဲခွဲးထွက်က့ၤအိၣ်လၢ သုးရ့ၣ် 20 ဂီၤဒီး အကဲကဒီးကဲထီၣ်သုးရ့ၣ် 102, ဒီးအဝဲက့ၤအိၣ် အဝဲန့ၣ်မ့ၢ်ဝဲဒၣ်သုးရ့ၣ်သုးက့ယဲၢ်ဟီၣ်ကဝီၤမး. ယအဲၣ်ဒိးတဲဒုဒီး သုးရ့ၣ် 22 အတဲစိၤတဲစိၤဒု ပတဲအီၤကဘၣ်ပှဲၤပှဲၤအံၤလီၤ. ဒီးမဟါကဒီးယတဲ video ဒုဝံၤတချ့ ဘၣ်ဃးပူၤတူၢ်ဒီးတၢ်ဂ့ၢ်တနီၤဒီး ခဲအံၤဒီး ပဟဲက့ၤတဲပှဲၤထီၣ်ဝဲဘၣ်ဃးလၢ ပသရၣ်မၤနၢၤအီၤဒီး ပကတဲအိၣ်ဖဲန့ၣ် အိၣ်ညီနုၢ်ဒီး သ့ၣ်ညါသ့ၣ်ခီဝဲအါ information အိၣ်လၢအအိၣ်အါဝဲန့ၣ်နီၤ, ယမ့ၢ်တဲပှဲၤထီၣ်အံၤ ဘၣ်ဃးလၢပှၤလၢဘၣ်သးသ့ၣ်ညါအါထီၣ်ဝဲဒၣ် သုးရ့ၣ် 22 ခိၣ်နၢ်လီၢ်လံၤတနီၤ, ဒီးပဆၢမုၢ်လၢ်လၢဖိလံၤလၢအိၣ်လၢအယံၤသ့ၣ်တဖၣ်ဒီး ကသ့ၣ်ညါနၢ်ဟူဘၣ်က့ၤမး အခီပညီန့ၣ်ဒီး ပှၤအိၣ်လၢထံဆၢကီၢ်ဆၢလၢ အတမၤတၢ်ဘၣ်အိၣ်က့ၤလၢတၢ်ချၢဒီး ကအိၣ်ဘှံးအိၣ်သါန့ၣ် ကအိၣ်ဒီဒူၣ်စ့ၢ်ကီးနီၤနီၤ, ဒီးဘၣ်ဆၣ်သနာ်က့ ပဝဲဟီဒီး ပတဲသ့မးလၢပဟဲအိၣ်လၢ ကီၢ်ချၢဒီး ပမၤတၢ်တသ့နီတမံၤ ဘၣ်ဆၣ်သနာ်က့ ပဆၢမုၢ်လၢ်လၢ ပှၤလၢအမၤတံာ်တာ်သ့ၣ်တဖၣ်န့ၣ် အတၢ်ပကတဲအဂ့ၢ်အကျိၤ မ့တမ့ၢ်လၢတဂၤယ့တဂၤယ့ခဲလၢာ် ဘၣ်ဆၣ်သနာ်က့ အဝဲသ့ၣ်အတၢ်ကရၢကရိ အဖွဲ့အစည်းတခါတခါ အတၢ် ပကတဲသုးရ့ၣ်တဘ့ၣ်တဘ့ၣ်အဂ့ၢ်အကျိၤနီၤ တၢ်လၢပသ့ၣ်ညါထွဲသလီၤ ပအဲၣ်ဒိးလၢပှၤအါဂၤကသ့ၣ်ညါထွဲအဂီၢ်ဒီး ပကကျဲးစၢးတဲဖျါထီၣ်လီၤနီၤ. အဃိန့ၣ် ပဆၢမုၢ်လၢ်လၢသု ဟ့ၣ်ဂံၢ်ဘါပှၤစ့ၢ်ကီးနီၤ. ဒီးလၢခံကတၢၢ်ဘၣ်တဲတၢ်ဘျုးလီၤဒၣ်နီၤ. ပဝဲခံဂၤစ့ၢ်ကီး ပဘၣ်တဲသုလၢတၢ်ဘျုး.